ဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်, ဒီးစံးဘျုးဘၣ်ဝဲကီၢ်စဲၣ်လၢအဝဲဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်ဟံးန့ၢ်ဝဲဒၣ်တၢ်ဆၢကတီၢ်ဒ်အံၤန့ၣ်လီၤ. စံးဒီးတၢ်တနံၤညါအံၤ တၢ်ဂ့ၢ်လၢယပာ်လီၤအီၤန့ၣ် တမ့ၢ်ဝဲဒၣ် ကစၢ်ယွၤကလုၢ်ကထါလၢပကဟံးခီဟံးနီၤလိာ်သကိးပသးန့ၣ် တမ့ၢ်ဝဲဒၣ်တၢ်အသီဘၣ်, ဒီးတမ့ၢ်စ့ၢ်ကီးတၢ်လီၢ်လံၤလၢပတသးပ့ၤနီၣ်အီၤဘၣ်, မ့ၢ်ဝဲဒၣ်တၢ်မၤသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. ဒီးကစၢ်ယွၤကလုၢ်ကထါ ယမ့ၢ်တဲဒၣ်နီၤ ယ practice ယမၤလိယသးလၢဟံၣ်ပူၤဒီး ယတဲဒၣ်န့ၣ် ချ့ယဝၤတဲယၤ, နမ့ၢ်တဲတၢ်န့ၣ်မ့ၢ် မၤကဘှဲလီၤတကဲး, ယတဲ ယမ့ၢ်တဲဒၣ် ယမ့ၢ်မၤကဘှဲလီၤဝဲ ယတဲဒၣ်တဘၣ်လၢၤဘၣ်, အဝဲတဲ နမ့ၢ်တဲဒၣ်လီၤဂာ်ဒီးတၢ်လူၤဒၣ်ဝဲ နကသးတချုးလၢၤဘၣ်, နီၢ်ကီၢ်န့ၣ် ယကသးချုးဒီး ယတဲယဲနံၣ်နၤတဲအဃိန့ၣ် ဒီးတၢ်ဂ့ၢ်လၢတနံၤညါအံၤ ပကဟံးခီဟံးနီၤလိာ်သကိးပသးန့ၣ် မ့ၢ်တလၢအသးဘၣ်ဂ့ၢ်ဘၣ်ဝီဘၣ်ဒီး ယဃ့ကညးဘၣ်လၢသုကွၢ်ကပၤန့ၢ်ဘၣ်ယတၢ်ဂံၢ်စၢ်ဘါစၢ်နီၤ. ဒီးပှၤလၢအဘၣ်တၢ်လၢ Zoom ပူၤသ့ၣ်တဖၣ်ဒီး အဝဲသ့ၣ်နၢ်ဟူဘၣ်ဝဲလံ တၢ်ဂ့ၢ်တခါအံၤန့ၣ် ဖဲမဟါကမုၢ်ခံနံၤန့ၣ် ယတဲတဘျီလံ ဒီးဒ်ယတဲတ့ၢ်အသိးလီၤ ကစၢ်ယွၤကလုၢ်ကထါန့ၣ် ယနီၢ်ကစၢ်ဒၣ်ဝဲ တမ့ၢ်ပှၤလၢအဖျိထီၣ်ဝဲဒၣ် ယွၤဂ့ၢ်ပီညါဘၣ်, ဘၣ်ဆၣ်သနာ်က့ ဒ်သိးလံာ်စီဆှံလၢပဖးအီၤ ဒီးလံာ်လၢပဟးဃုသ့ၣ်ညါပဖးအီၤသ့ၣ်တဖၣ်အသိး ပနၢ်ပၢၢ်ဒီးကွဲးဝဲဒၣ်နီၤ. ဘၣ်သ့ၣ်န့ၣ် ပကလဲၤအသးဘၣ်ဂ့ၢ်ဘၣ်ဝီဘၣ် ဒီးတလဲၤအသးဂ့ၢ်ဘၣ် ဒ်သိးဒီးပှၤလၢအဖျိထီၣ်ကၠိ မ့တမ့ၢ်ပှၤလၢအကျၢၤသ့ၣ်တဖၣ်အဂီၢ်ဘၣ်နီၤ. ဘၣ်ဆၣ်သနာ်က့န့ၣ် ယဃ့ကညးဆိပာ်ယသုလၢသုကွၢ်ကပၤန့ၢ်ဘၣ်ယတၢ်ဂံၢ်စၢ်ဘါစၢ်ဒီး တၢ်မ့ၢ်တလဲၤအသး တၢ်ဂ့ၢ်ဒီးလံာ်လၢ လံာ်တၢ်ဂ့ၢ်သ့ၣ်တဖၣ် မ့ၢ်တလဲၤအသးလၢအဂ့ၢ်ဝီဘၣ်ဆၣ်သနာ်က့သ့ၣ်နီၤ, မ့ၢ်တလဲၤအသးဒ်တၢ်ဂ့ၢ်မိၢ်ပှၢ်အသိးဘၣ်ဆၣ်သနာ်က့သ့ၣ် သုကွၢ်ကပၤန့ၢ်ဘၣ်ယတၢ်ဂံၢ်စၢ်ဘါစၢ်န့ၣ်တက့ၢ်နီၤ. ဒီးတနံၤညါအံၤ တၢ်ဂ့ၢ်လၢယပာ်လီၤန့ၣ်မ့ၢ်ဝဲဒၣ် ယွၤအတၢ်ဆိၣ်ဂ့ၤနီၤ. ယွၤအတၢ်ဆိၣ်ဂ့ၤဒီးလံာ်စီဆှံအတၢ်ဘၣ်ထွဲန့ၣ် ဖျါဝဲဒၣ်ဖဲမးသဲအဆၢဒိၣ် 5 အဆၢဖိ 3 တုၤလၢ 10 လီၤ. မ့ၢ်ဝဲဒၣ်တၢ်ဆိၣ်ဂ့ၤဃိးထံး ပဝဲကိးဒံနီၢ်ဂၤဒဲးန့ၣ် ပသ့ၣ်ညါဘၣ်လီၤနီၤ. တၢ်ဆိၣ်ဂ့ၤဃိးထံးဒီး ပရူးနးလၢပဝဲကိးဒံနီၢ်ဂၤဒဲးစ့ၢ်ကီး ပရူးဝဲဒၣ်ပာ်သပှၢ်ကတၢၢ်န့ၣ်လီၤ. ဒီးတၢ်ဆိၣ်ဂ့ၤန့ၣ် မ့ၢ်ဝဲဒၣ်ယွၤအတၢ်ဟ့ၣ်အဒိၣ်ကတၢၢ်လၢပဝဲနၤယၤပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဒီးပဝဲကိးဒံနီၢ်ဂၤဒဲးန့ၣ် ပလိၣ်ဘၣ်ဝဲဒၣ်တၢ်ဆိၣ်ဂ့ၤ ဒီးပဃ့ဘါထုကဖၣ်ဝဲဒၣ်လၢပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤသ့ၣ်တဖၣ်လီၤ. ဒီးကျဲအိၣ်ဝဲဒၣ်အါဘိလၢပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤအဂီၢ်, ဒီးကျဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပကဘၣ်ဒိကနၣ်ကစၢ်ယွၤအကလုၢ်, ဒီးပကဘၣ်အိၣ်မူမၤထွဲ, ဒီးဒ်အဝဲအတၢ်သိၣ်လိန့ၢ်ယုၢ်ပှၤအသိး, ဒီးပကဘၣ်အိၣ်မူဒ်တၢ်ဘၣ်ဝဲဒၣ်ကစၢ်ယွၤအသးန့ၣ်လီၤ. ပကဘၣ်အိၣ်မူဒ်တၢ်ဘၣ်ကစၢ်ယွၤအသးန့ၣ်လီၤ. လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံလၢလံာ်စီဆှံအသီတကတြူၢ်ဖဲတၢတၢတတီၤ လၢတၢတၢတခါလၢမ့ၢ်ဝဲဒၣ်မးသဲန့ၣ်လီၤ. မးသဲအဆၢဒိၣ် 5 အဆၢဖိ 3 တုၤလၢ 10 န့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤဃိးထံးလီၤ. ဒီးလၢလံာ်စီဆှံအပူၤစ့ၢ်ကီး လံာ်စီဆှံအလီၢ်လံၤတကတြူၢ်မ့ၢ်ဂ့ၤ အသီတကတြူၢ်မ့ၢ်ဂ့ၤ ပကထံၣ်ဘၣ်ဝဲဒၣ် ပှၤအိၣ်ဝဲဒၣ်ဒီဒူၣ်အါဂၤ အါမးလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤတဂၤတမံၤ, တၢ်ဆိၣ်ဂ့ၤတဂၤတမံၤ, တၢ်ဆိၣ်ဂ့ၤသ့ၣ်တဖၣ်န့ၣ် လၢအဝဲသ့ၣ်အဂီၢ်န့ၣ် တဂၤတမံၤတဂၤတမံၤနီၤ. ဒ်န့ၣ်အသိးတနံၤညါအံၤနီၤ ပကမၤလိသကိးဝဲဒၣ် ပှၤလၢအဘၣ်ဆိၣ်ဂ့ၤလၢလံာ်စီဆှံပူၤစှၤဂၤနီၤ, ပှၤလၢအတၢ်ဆိၣ်ဂ့ၤဘၣ်အီၤလီၤဆီလၢလံာ်စီဆှံပူၤစှၤဂၤနီၤ. ပှၤတၢတၢကတၢၢ်တဂၤန့ၣ် မ့ၢ်ဝဲဒၣ်စီၤယိၤဘး. ပနၢ်ဟူဘၣ်ဝဲဒၣ်စီၤယိၤဘးအဂ့ၢ်န့ၣ် ပနၢ်ဟူဘၣ်ဝဲဒၣ်တလီၢ်လီၢ်လီၤ. စီၤယိၤဘးအဝဲမ့ၢ်ဝဲဒၣ်ပှၤထူးပှၤတီၤတဂၤ ဒီးအဝဲအိၣ်ဝဲဒၣ်လၢကီၢ်အူစၢ်အပူၤဒီး လၢအဝဲတၢ်အိၣ်မူန့ၣ် လၢပှဲၤဝဲဒၣ် ဒီးတၢ်ခဲလၢာ်န့ၣ် လၢတၢ်ခဲလၢာ်လၢအဝဲအဂီၢ်န့ၣ် လၢပှဲၤဝဲဒၣ်လီၤ. ဒီးစီၤယိၤဘးန့ၣ် အဝဲမ့ၢ်ပှၤတဂၤလၢအမ့ၢ်အတီ, ဒီးအဝဲမ့ၢ်ပှၤတဂၤလၢအပျံၤကစၢ်ယွၤ, ဒီးအဝဲအိၣ်မူဝဲဒၣ်ဒ်တၢ်ဘၣ်ကစၢ်ယွၤအသး, ဒီးကစၢ်ယွၤသးခုဝဲဒၣ်လၢအဃိန့ၣ်လီၤ. ဒ်ပသ့ၣ်ညါဘၣ်ဝဲအသိး စီၤယိၤဘး အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်မၤကွၢ်ဖးဒိၣ်, ဒီးတၢ်မၤကွၢ်ဖးဒိၣ်ဒီးတၢ်ခဲလၢာ်န့ၣ် လီၤမၢ်ကွံာ်ဝဲဒၣ်လၢအဂီၢ်, အဖိသ့ၣ်တဖၣ်န့ၣ် သံကွံာ်ဝဲဒၣ် တၢ်ဂီၤလၢအအိၣ်ဒီးသ့ၣ်တဖၣ်န့ၣ် လီၤမၢ်ကွံာ်ခဲလၢာ်ဒီး အဖိစ့ၢ်ကီးသံကွံာ်ဒီးအိၣ်တ့ၢ်ဝဲဒၣ်ထဲအမါတဂၤလီၤ. တကးဒံးဘၣ်အမဲာ်ညါ, တကးဒံးဘၣ်အမဲာ်ညါန့ၣ်နီၤ အဝဲနီၢ်ကစၢ်ဒၣ်ဝဲန့ၣ် တၢ်ဝ့ဘၣ်ဝဲဒၣ်အီၤဒီတဂၤညါ, ဒီးအမါ, အဝဲအမါလီၤနီၤ အမါတဲအီၤလၢ ဆိယွၤနကစၢ်ဒီး, ဆိယွၤနကစၢ်ဒီးသံကွံာ်. စီၤယိၤဘးအဝဲတမၤဝဲဒၣ်ဘၣ်, အဝဲတဆိဝဲဒၣ်, အဝဲတဆိဝဲဒၣ်, အဝဲတမၤဝဲဒ်အမါတဲအီၤအသိးဘၣ်. မ့ၢ်တခီန့ၣ် အဝဲတူၢ်လိာ်ဝဲဒၣ်ယွၤအတၢ်မၤကွၢ်န့ၣ်လီၤ. တၢ်မၤကွၢ်န့ၣ်မ့ၢ်ဝဲဒၣ်, တၢ်မၤကွၢ်အံၤန့ၣ်မ့ၢ်ဝဲဒၣ်တၢ်ကီတၢ်ခဲဝဲဒၣ်လၢစီၤယိၤဘးအဂီၢ်သနာ်က့ အဝဲတသးဟးဂီၤဝဲဒၣ်လၢယွၤအပူၤဘၣ်. ဒ်မးသဲအဆၢဒိၣ် 5 အဆၢဖိ 5 စံးဝဲအသိး, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံအဖီလာ်လီၤ. စီၤယိၤဘးအဝဲမ့ၢ်အိၣ်ဝဲဒၣ်, စီၤယိၤဘးအဒိဘၣ်ဖုး အဝဲမ့ၢ်တအိၣ်ဝဲဒၣ်ဒီးတၢ်သူၣ်စူၤသးစူၤဘၣ်န့ၣ်, အဝဲမ့ၢ်တအိၣ်ဝဲဒၣ်ဒီးတၢ်သူၣ်စူၤသးစူၤဘၣ်န့ၣ် လၢခံကတၢၢ်န့ၣ် တမ့ၢ်အကန့ၢ်ဘၣ်နီတမံၤဘၣ်နီၤ. ခီဖျိလၢစီၤယိၤဘးအဝဲမ့ၢ်ပှၤတဂၤလၢအိၣ်ဝဲဒၣ်ဒီးတၢ်သးစူၤ, ဒီးလၢခံန့ၣ် အဝဲဒိးန့ၢ်ဘၣ်က့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ခံစးလၢကစၢ်ယွၤဟ့ၣ်အီၤန့ၣ်လီၤ. ဒ်န့ၣ်အသိး ပဝဲနၤယၤသ့ၣ်တဖၣ်လၢပတၢ်အိၣ်မူပူၤ ပကြၢးကွၢ်လိဝဲဒၣ်စီၤယိၤဘးအတၢ်အိၣ်မူလီၤ. ပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်ဟဲဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့သ့ၣ်န့ၣ် ပသုတမ့ၢ်ပှၤလၢခီဆူတဂ့ၤ, ပသုတမ့ၢ်ပှၤလၢဟ့ၣ်ဝဲဒၣ်အဃးတဂ့ၤဒီး မ်ပသုတစံးအၢစံး သိဝဲဒၣ်ကစၢ်ယွၤတဂ့ၤ, မ်ပသုတမ့ၢ်ဝဲဒၣ်ပှၤသ့ၣ်တဖၣ်လၢသူၣ်ဒိၣ်သးဒိၣ်တဂ့ၤ, မ့ၢ်တခီပကအိၣ်ဝဲဒၣ်ဒီးတၢ်သူၣ်စူၤသးစူၤ, ပကအိၣ်ပကလဲၤခီဖျိလၢကစၢ်ယွၤဂံၢ်ဘါ, ပကမ့ၢ်ဝဲဒၣ်ပှၤသ့ၣ်တဖၣ်လၢသ့အဲၣ်ဖးဝဲဒၣ်ကစၢ်ယွၤကလုၢ်ကထါ, ဒီးသ့ဘါထုကဖၣ်လၢကစၢ်ယွၤ, ဒီးအိၣ်ဝဲဒၣ်ဒီးသးလၢအစူၢ်န့ၣ် ပမ့ၢ်အိၣ်ဝဲဒၣ်ဒ်န့ၣ်ဒီး ပတၢ်အိၣ်မူန့ၣ် ပတၢ်အိၣ်မူန့ၣ် ပကဒိးန့ၢ်ဘၣ်ဝဲဒၣ်တၢ်ဒ်စီၤယိၤဘးဒိးန့ၢ်ဝဲအသိးလီၤ. စီၤယိၤဘးအဝဲမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ဖှီၣ်တၢ်နးတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ်တသးဟးဂီၤဘၣ်. အဝဲမၤနၢၤကွံာ်ဝဲဒၣ်တၢ်သ့ၣ်, အဝဲမၤနၢၤကွံာ်ဝဲဒၣ်တၢ်သ့ၣ်တဖၣ်န့ၣ် ခီဖျိအဝဲအိၣ်ဝဲဒၣ်ဒီးတၢ်သးစူၤန့ၣ်လီၤ. ဒ်ဝဲယၡါယၤအဆၢဒိၣ် 29 အဆၢဖိ 4 စံးဝဲအသိး, သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢအထူအယိာ်ဝဲဖျၢၣ်လီၤ. စီၤယိၤဘးခီဖျိအဝဲအိၣ်ဝဲဒၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤအဃိ အဝဲဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤတုၤလၢအသံတစုန့ၣ်လီၤ. တၢ်နာ်ယွၤန့ၣ် ဟ့ၣ်ဝဲဒၣ်ပဝဲနၤယၤသ့ၣ်တဖၣ်တၢ်သးနံၤ, ဒီးဟ့ၣ်ဝဲဒၣ်ပှၤတၢ်လၢတၢ်ပှဲၤ, ဒီးမၤအါထီၣ်စ့ၢ်ကီးဝဲဒၣ် ပတၢ်မုၢ်လၢ်သ့ၣ်တဖၣ်လီၤ. တၢ်မၤကွၢ်မ့ၢ်ဟဲဝဲဒၣ်ဒ်ကလံၤမုၢ်ဆူၣ်ဆူၣ်ဘၣ်ဆၣ်နာ်က့သ့ၣ်န့ၣ် ပမ့ၢ်အိၣ်ဝဲဒၣ်ဒီးတၢ်နာ်လၢအဂ့ၤအကျၢၤ, ဒီးပကမၤနၢၤကွံာ်ဝဲဒၣ်တၢ်သ့ၣ်တဖၣ်န့ၣ် ဒီးပကဘၣ်ဆိၣ်ဂ့ၤဝဲဒၣ်လၢကစၢ်ယွၤန့ၣ်လီၤ. ဒီးပှၤခံဂၤန့ၣ် ဖျါဝဲဒၣ်ဖဲမၤတၢ်အဆၢဒိၣ် 6 တုၤလၢမၤတၢ်အဆၢဒိၣ် 6 ဒီးတုၤလၢအဆၢဒိၣ် 7 လၢအမ့ၢ်ဝဲဒၣ်စီၤစတ့ဖၣ်န့ၣ်လီၤ. ဖဲယ့ၣ်ၡူးအပျဲၢ်အဘီၣ်သ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်သးစီဆှံဝံၤအလီၢ်ခံဒီး အဝဲသ့ၣ်န့ၣ် စံၣ်တဲၤတဲလီၤဝဲဒၣ်တၢ်သးခုကစီၣ်လၢအဘၣ်ဃးဝဲဒၣ်ဒီးယ့ၣ်ၡူးအဂ့ၢ် လၢတၢ်သူၣ်ဒူသးဒူအပူၤဒီး လၢတၢ်သူၣ်ဒူသးဒူအပူၤဒီး ဖဲန့ၣ်ပကထံၣ်ဘၣ်ဝဲဒၣ်လၢပှၤအါဂၤ ပမ့ၢ်ဖးဝဲဒၣ်ဒီး ပကထံၣ်ဘၣ်ဒၣ်ပှၤအါဂၤသ့ၣ်တဖၣ် ပှၤအါဂၤန့ၣ် အဝဲသ့ၣ်စူၢ်နာ်ဝဲဒၣ်ခရံာ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးပှၤစံၣ်တဲၤတဲလီၤတၢ်လီၤဆီကတၢၢ်တဂၤလၢအမ့ၢ်ဝဲဒၣ် စီၤစတ့ဖၣ် အဝဲန့ၣ် မ့ၢ်ပမ့ၢ်တဲလၢ ခ့ခါဆၢကတီၢ်ခဲအံၤန့ၣ် အဝဲမ့ၢ်ဒၣ်ပှၤတဂၤလၢအပာ်စံဝံၤဒံးဒၣ်သီသီဖိလီၤ. ဘၣ်ဆၣ်နာ်က့သ့ၣ် အဝဲအတၢ်စံၣ်တဲၤတဲလီၤသ့ၣ်တဖၣ်န့ၣ်ဒီး အိၣ်ဝဲဒၣ်ဒီးအစိအကမီၤ, အဝဲတၢ်စံၣ်တဲၤတဲလီၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးအစိအကမီၤ ဒီးပှၤယူဒၤဖိသ့ၣ်တဖၣ်န့ၣ် ကတိၤထီဒါအီၤ, ဘၣ်ဆၣ်နာ်က့သ့ၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ် မၤဝဲမၤနၢၤဝဲဒၣ်စီၤစတ့ဖၣ်အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တန့ၢ်ဘၣ်နီၤ. အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်လၢပှၤ ဘၣ်မနုၤအဃိလဲၣ်န့ၣ် အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လၢ ပှၤယူဒၤဖိသ့ၣ်တဖၣ်န့ၣ် ထီဒါအီၤ ထီဒါဝဲဒၣ်အီၤတန့ၢ်ဘၣ်. အဝဲဟ့ၣ်ဝဲဒၣ်တၢ်အုၣ်သးလၢလၢပှဲၤပှဲၤလၢယ့ၣ်ၡူးန့ၣ် အဝဲမ့ၢ်ဝဲဒၣ် အဝဲမ့ၢ်နီၢ်ဝဲဒၣ်မ့ၤၡံအၤန့ၣ်လီၤ. ခီဖျိတၢ်ဒ်အံၤအဃိန့ၣ်နီၤ ပှၤယူဒၤဖိသ့ၣ်တဖၣ်န့ၣ် မၤဆူၣ်ထီၣ်ဝဲဒၣ်ကမျၢၢ်အသးလၢအဝဲကထီဒါဝဲဒၣ်စီၤစတ့ဖၣ်ဒီး အဝဲသ့ၣ်တဖၣ်န့ၣ်လဲၤ ဒီးလဲၤကိးဝဲဒၣ်စီၤစတ့ဖၣ်ဒီးလၢတၢ် ပှၤယူဒၤဖိအတၢ်အိၣ်ဖှိၣ်ပူၤလီၤ. ဒီးပှၤအဝဲသ့ၣ်တဖၣ်တဲဝဲ ပှၤတဂၤအံၤန့ၣ်ကတိၤ ပှၤတဂၤအံၤန့ၣ် ကတိၤအၢထီဒါဝဲဒၣ်တၢ်လုၢ်ဟံၣ်စီဆှံ ဒီးစီၤမိၤၡ့အတၢ်သိၣ်တၢ်သီ ဒီးတဆိတ့ၢ်ဝဲဘၣ်. အဝဲသ့ၣ်န့ၣ် ကတိၤအၢဝဲဒၣ်စီၤစတ့ဖၣ်လၢကျဲအကလုာ်ကလုာ် လၢကျဲအမျိုးအါမးနီၤ. ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ် တုၤမ့ၢ် ပှၤတၢ်လၢလံာ်စီဆှံမုၢ်နီၤ ပာ်ဖျါထီၣ်ဝဲဒၣ် စီၤစတ့ဖၣ်န့ၣ် အဝဲန့ၣ် အမဲာ်သၣ်န့ၣ် မၤအသးဒ်မူခိၣ်ကလူးအသိး, ဒီးအဝဲအမဲာ်သၣ်န့ၣ် ကပီၤအိၣ်ဖျါဝဲဒၣ်ဒ်ခရံာ်အမဲာ်အိၣ်ဖျါဝဲဒၣ်ဒ်ခရံာ်အဲၣ်ဝဲဒၣ်အဒုၣ်အဒါအသိးလီၤ. ဒီးပှၤလုၢ်တၢ်ခိၣ်န့ၣ် သံကွၢ်ဝဲဒၣ်စီၤစတ့ဖၣ် ပှၤတဖၣ်အံၤန့ၣ် တဲတၢ်န့ၣ် အမ့ၢ်အတီဧါနီၤ. ဒီးစီၤစတ့ဖၣ်န့ၣ် အဝဲတဲဝဲဒၣ်ပှၤယူဒၤ အဝဲစးထီၣ်တဲဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ် အတၢ်စံၣ်စိၤတဲစိၤ, ဒီးပှၤတၢ်စံၣ်စိၤတဲစိၤသ့ၣ်တဖၣ် အဝဲတဲဝဲဒၣ်လၢစိၤတစိၤဘၣ်တစိၤန့ၣ် ပှၤယူဒၤဖိသ့ၣ်တဖၣ်န့ၣ် တဒိကနၣ်ဝဲဒၣ်ခိၣ်နၢ်လၢကစၢ်ယွၤဆှၢလီၤန့ၢ်အဝဲသ့ၣ်ဘၣ်. တကးဒံးဘၣ်အမဲာ်ညါနီၤ အါန့ၢ်အဒ်န့ၣ်နီၤ အဝဲသ့ၣ်န့ၣ် မၤသံကွံာ်ဝဲဒၣ်ပှၤလၢအဟဲဆှၢတၢ်ဒိကတၢၢ်တဂၤလၢအမ့ၢ်ဝဲဒၣ်ယ့ၣ်ၡူးန့ၣ်လီၤ. တၢ်ခီဖျိအဝဲတဲဝဲဒၣ်တၢ်မ့ၢ်တၢ်တီဒ်အံၤအဃိဒီး မၤသးထီၣ်ဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ်အသး ပမ့ၢ်တဲက့ၤလၢတၢ်ကတိၤလၢအဖုၣ်ဒီးလၢခံန့ၣ်နီၤ ပှၤယူဒၤဖိသ့ၣ်တဖၣ်န့ၣ် ကွံာ်လဲၤတမူထီၣ်လၢတၢ်ချၢဒီး ကွံာ်သံကွံာ်ဝဲဒၣ်အီၤလၢလၢၢ်အနးအံၤသ့ၣ်တဖၣ်လီၤ. ဖဲမးသဲအဆၢဒိၣ် 5 အဆၢဖိ 10 န့ၣ် စံးဝဲဒၣ် ပှၤလၢအဘၣ်တၢ်မၤအၢမၤနးအီၤလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အတၢ်လီၤ. ပကဟ့ၣ်ဝဲဒၣ်တၢ်ဒိလၢပဝဲနၤယၤပှၤခရံာ်ဖိသ့ၣ်တဖၣ်လၢမုၢ်မဆါတနံၤအံၤနီၤ ပမ့ၢ်တဲဝဲဒၣ်တၢ်မ့ၢ်တၢ်တီတခါန့ၣ် ပှၤတမ့ၢ်ဝဲဒၣ် တၢ်ဘူၣ်တၢ်ဘါလၢအဂၤသ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ် တတူၢ်လိာ်ဝဲဒၣ်ပတၢ်ဘၣ်. ဘၣ်ဆၣ်နာ်က့သ့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဝဲဒၣ်ဒီးတၢ်သူၣ်ဒူသးဒူနီၤ. လံာ်စီဆှံသိၣ်လိပှၤလၢ ပမ့ၢ်မၤနၢၤဝဲဒၣ်တၢ်တတီတလိၤ, ပမ့ၢ်မၤနၢၤ ပမ့ၢ်ဘၣ်ဝဲဒၣ်တၢ်မၤအၢမၤနးပှၤလၢတၢ်တတီတလိၤသ့ၣ်တဖၣ်န့ၣ် ဘၣ်ဆၣ်နာ်က့ ပဘၣ်ဆိၣ်ဂ့ၤ ဒီးမူခိၣ်အဘီအမုၢ်န့ၣ် မ့ၢ်ဝဲဒၣ်ပဝဲနၤယၤသ့ၣ်တဖၣ်တၢ်လီၤ. ဒီးဖဲလူၤကၣ် အဆၢဒိၣ် 10 အဆၢဖိ 25 တုၤလၢ 37 န့ၣ် ပကထံၣ်ဘၣ်ဝဲဒၣ် ပှၤၡၤမရံဖိလၢအဂ့ၤတဂၤအဂ့ၢ်လီၤ. ဒီးပကနၢ်ဟူဘၣ်စ့ၢ်ကီးတလီၤလီၤတလီၤလီၤလီၤ. ပှၤဖဲပှၤတဂၤန့ၣ်နီၤ အဝဲလဲၤတၢ်လၢကျဲတဘိန့ၣ်အဆၢကတီၢ်ဒီး အဝဲလဲၤတၢ်လၢကျဲတဘိလၢအလီၤပျံၤလီၤဖုးလၢယရူၤၡလ့ၣ်ဆူယရံၤဃိ, ဒီးသတူၢ်ကလာ်န့ၣ်နီၤ တမျးလၢအမ့ၢ်ဝဲဒၣ်ပှၤသ့ၣ်တဖၣ်န့ၣ် ဖဲအအိၣ်ခူသူၣ်တၢ်လီၢ်ဒီး အဝဲသ့ၣ်တဖၣ်န့ၣ် ဖီၣ်ဝဲဒၣ်ပှၤတဂၤ အဝဲသ့ၣ်တဖၣ်ဟဲထီၣ်ဝဲဒၣ်လၢပှၤတၢ်အိၣ်ခူသူၣ်တၢ်လီၢ်ဒီး အဝဲသ့ၣ်တဖၣ်န့ၣ် တီၢ်တမျးသ့ၣ်တဖၣ်န့ၣ်ဒီး တီၢ်ဝဲဒၣ်ပှၤလဲၤတၢ်ဖိတဂၤန့ၣ်ဒီး ထိဝဲဒီးဟံးန့ၢ်ဝဲဒၣ်အကူအသိးဒီး ဟံးန့ၢ်ဝဲဒၣ်စ့သ့ၣ်တဖၣ်န့ၣ် လၢအအိၣ်တၢ်ပျၢ်လံၤလၢအအိၣ်ဝဲဒၣ်ဒီးပှၤလဲၤတၢ်ဖိတဂၤန့ၣ်ခဲလၢာ်. ဝံၤန့ၣ် အဝဲသ့ၣ်ပာ်တီၢ်ဝဲဒၣ်ပှၤလဲၤတၢ်ဖိတဂၤန့ၣ် လၢကျဲကပၤ ဒီးအကူအကၤတအိၣ်ဘၣ်, ဒီးပှၤလဲၤတၢ်ဖိတဂၤန့ၣ် ဘူးတ့ၢ်မးလၢအကသံနီၤ. ဖဲန့ၣ်ပှၤယူဒၤဖိလၢအမ့ၢ်ဝဲဒၣ်ပှၤလုၢ်တၢ်အဒိၣ် လၢအမၤတၢ်လၢတၢ်လုၢ်ဟံၣ်ပူၤတဂၤန့ၣ် တုၤမ့ၢ်အဝဲလဲၤဒီးအဝဲထံၣ်ဝဲဒၣ်ပှၤတဂၤအံၤအိၣ်လၢကျဲဒီး အဝဲဘၣ်အၢဝဲဒၣ်ဒီးအသွံၣ်, ဘၣ်အၢဒီးအသွံၣ်ဒီတဂၤညါဒီး အဝဲဟးဆှဲးဝဲ ဒီးလဲၤပဒ့ၣ်ဝဲဒၣ်လၢအချ့န့ၣ်လီၤ. ဒီးပှၤခံဂၤတဂၤလၢအမ့ၢ်လၢခံတစဲးန့ၣ်ဒီး ပှၤခံဂၤတဂၤလၢအမ့ၢ်ဝဲဒၣ်ပှၤလ့ၤဝံဖိ လၢအဝဲမ့ၢ်စ့ၢ်ကီးပှၤလၢအမၤတၢ်လၢတၢ်လုၢ်ဟံၣ်တဂၤ, ဒီးတုၤမ့ၢ်အဝဲထံၣ်ဝဲဒၣ်ပှၤတဂၤန့ၣ် ဘၣ်အၢဒီးအသွံၣ်စ့ၢ်ကီးန့ၣ်ဒီး အဝဲဟးဆှဲးကွံာ်ဝဲဒၣ်, ဒီးမ့ၢ်လၢခီဖျိလၢအဝဲဟးဆှဲးကွံာ်ဝဲဒၣ်ပှၤတဂၤန့ၣ် ခီဖျိလၢအဝဲတအဲၣ်ဒိးဝဲဒၣ်လၢအဘၣ်အၢဘၣ်သီ, အဝဲအဲၣ်ဒိးဝဲဒၣ်လၢအအိၣ်ကဆှဲကဆှီဝဲဒၣ်အဃိလီၤ. လၢခံကတၢၢ်လၢအမ့ၢ်ဝဲဒၣ်ပှၤၡၤမရံဖိတဂၤ, တုၤမ့ၢ်အဝဲဟဲထံၣ်ဘၣ်ဝဲဒၣ်ပှၤတဂၤအံၤဒီး အဝဲသးကညီၤဝဲ, ဒီးအဝဲမၤကဆှီထီၣ်ဝဲဒၣ်အပူၤလီၢ်, အဝဲလူလီၤဝဲဒၣ်လၢသိတဖၣ် ဝံၤဒီးအဝဲလဲၤကိး, အဝဲလူလီၤဝဲဒၣ်သိတဖၣ်ဒီး အဝဲမူထီၣ်ဝဲဒၣ်လၢကသ့ၣ်ယၤအလိၤလီၤ. ဝံၤဘျီန့ၣ် အဝဲလဲၤကိးဝဲဒၣ်လၢဟံၣ်လၢတၢ်, အဝဲလဲၤကိးဝဲဒၣ်တမှံၤဟံၣ်လၢအဘူးကတၢၢ် ဒီးအဝဲကွၢ်ထွဲဒၣ်ပှၤဘၣ်ဒိတဂၤန့ၣ် တုၤလၢမုၢ်ဆ့ၣ်ဝါထီၣ်ဒီး တချုးလၢအဝဲလဲၤဝဲဒၣ်တၢ်လၢခါဆူညါဒံးဘၣ်ဒီး အဝဲလဲၤဝဲဒၣ်တၢ်ဒံးဘၣ်ဒီး အဝဲတဲဝဲဒၣ်, အဝဲလဲၤဒံးတၢ်ဒီး အဝဲတဲဝဲဒၣ်ပှၤ ဒီးကစၢ်တဂၤန့ၣ် အဝဲဟ့ၣ်လီၤဝဲဒၣ်လၢစ့မုၢ်ခံဘ့ၣ်ဝံၤဒီး အဝဲတဲဘၣ်ဝဲဒၣ် ကွၢ်ထွဲဒၣ်ပှၤတဂၤအံၤ တုၤအဘျါက့ၤတက့ၢ်, ဒီးတၢ်လၢအလၢာ်သ့ၣ်တဖၣ်အဖီခိၣ်မ့ၢ်အိၣ်ဒ်န့ၣ် ယမ့ၢ်ဟဲက့ၤဒီးယကဟ့ၣ်ကဒါက့ၤအီၤလီၤ. ဖဲမးသဲအဆၢဒိၣ် 5 အဆၢဖိ 7 န့ၣ် ပှၤလၢအသးကညီၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤလီၤ. လံာ်စီဆှံသိၣ်လိတဲပှၤလၢပမ့မ့ၢ်ပှၤသ့ၣ်တဖၣ်လၢသးကညီၤတၢ်ဒီး ပှၤတၢ်ကသးကညီၤပှၤန့ၣ်လီၤ. ဒီးတၢ်ကတိၤလၢခံန့ၣ်ဒ်အံၤလီၤ. ပကထံၣ်ဘၣ်ဝဲဒၣ်တၢ်ဒိတဲာ်သၢခါ လၢပတၢ်အိၣ်မူပူၤ လၢကဟ့ၣ်ပှၤဒိ အဝဲတၢ်အိၣ်မူဒိတဲာ်လၢအဂ့ၤ, အဒိနီၣ် ပမ့ၢ်ကွၢ်ဝဲဒၣ်ထူန့ၣ် ဘၣ်တၢ်ပှ့ၤဝဲဒၣ်အီၤလၢမ့ၣ်အူ, ဘၣ်တၢ်ပှ့ၤဝဲဒၣ်လၢမ့ၣ်အူမးဒီး အဝဲဒိးန့ၢ်ဘၣ်ဝဲဒၣ်ထူစီအသိးန့ၣ် ပဝဲနၤယၤပှၤခရံာ်ဖိသ့ၣ်တဖၣ်နီၣ် ပတၢ်စူၢ်တၢ်နာ်လၢ ပတၢ်စူၢ်တၢ်နာ် မ့မ့ၢ် မ့ၢ်ကမ့ၢ်မ့ၢ်တီန့ၣ်နီၣ် ပတၢ်လဲၤခီဖျိ တၢ်မၤကွၢ်မ့ၢ်ဘၣ်ကီမ့ၢ်ကီမ့ၢ်ခဲ ပတၢ်စူၢ်တၢ်နာ်မ့ၢ်တီဒီး ပတၢ်လဲၤကွၢ်ဆၢၣ်မဲာ်တၢ်လဲၤခီဖျိ မ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး ပမၤပလဲၤခီဖျိအန့ၣ် ပကွၢ်ဆၢၣ်မဲာ်ဝဲဒၣ်အီၤန့ၣ် ခီဖျိလၢပအိၣ်ဝဲဒၣ်ဒီးတၢ်နာ်ယွၤအဂၢၢ်ကျၢၤ ခီဖျိလၢပအိၣ်ဝဲဒၣ်ဒီးတၢ်ထုကဖၣ်နီၢ်နီၢ် ပအိၣ်ဝဲဒၣ်ဒီးတၢ်သူၣ်စူၤသးစူၤလၢပပူၤ ပအိၣ်ဝဲဒၣ်ဒီးတၢ်သးကညီၤပှၤလၢပခိၣ်ပဃၢၤ ပအိၣ်ဝဲဒၣ်ဒီးသးလၢအကဆှီ ခီဖျိလၢတၢ်ဒ်အံၤ ခီဖျိလၢတၢ်ဒ်အံၤအဃိန့ၣ် ပမၤနၢၤကွံာ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်န့ၣ် န့ၢ်ဒီးတကးဒံးဘၣ်မဲာ်ညါပဘၣ်ဆိၣ်ဂ့ၤလီၤ. ပမ့ၢ်အဲၣ်ဒိးဝဲဒၣ်ဒီးတၢ်ဆိၣ်ဂ့ၤဒီး ပကမ့ၢ်ဝဲဒၣ်ပှၤသ့ၣ်တဖၣ်လၢအအိၣ်ဝဲဒၣ်ဒီးတၢ်ဒ်အံၤသ့ၣ်တဖၣ် ပကအိၣ်ဝဲဒၣ်ဒီးတၢ်ဆိၣ်ဂ့ၤဃိးထံၣ် လၢမးသဲအဆၢဒိၣ် 5 အဆၢဖိ 3 တုၤလၢ 10 ပမ့ၢ်အိၣ်ဝဲဒၣ်ဒီးတၢ်သ့ၣ်တဖၣ်အံၤလၢပသးပူၤဒီး ပကဘၣ်ဆိၣ်ဂ့ၤဝဲဒၣ်ပသးပူၤလီၤ. ဒီးဒ်ပမ့ၢ်လီၢ်ကီတၢ်ဆိၣ်ဂ့ၤဒီး ပကကွၢ်လိဝဲဒၣ်စီၤဒၤနံးယ့လး ပကဘါထုကဖၣ် ဒ်ပကဘါထုကဖၣ် ပမ့ၢ်အိၣ်ဒီးတၢ်ထုကဖၣ်နီၢ်နီၢ်ဒီးတၢ်နာ်ဝဲဒၣ်ကစၢ်ယွၤနီၢ်နီၢ်န့ၣ်ဒီး ပကဘၣ်ဆိၣ်ဂ့ၤဝဲဒၣ်သပှၢ်ကတၢၢ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါဆၢကိးဒီး ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.